ဖိခွါဒိၣ်မူဧၢ, နတၢ်အိၣ်မူမ့ၢ်ကဂ့ၤအီၣ်တဆံးယံၤလဲၣ်, နတၢ်လၢ်န့ၣ် မိၢ်ဆိကမိၣ်လၢကမၤမုာ်မိၢ်မိၢ်သးလီၤမး, လၢတနံၣ်တီပူၤအံၤ နမ့ၢ်အိၣ်ဂ့ၤလီၤသးနီတဘျီဒီးမိၢ်သးမုာ်လီၤ. မိၢ်, မိၢ်, ယကျဲးစၢးအိၣ်မူလၢအဂ့ၤကတၢၢ်န့ၣ် အတဂ့ၤဒီး နတထံၣ်ဒီး, နတၢ်တၢ်ကိးနံၤဒဲးမိၢ်တဲ, မိၢ်သးလီၤဘှံးလၢနဃိအံၤတဲက့ၤမးတသ့. ယမိၢ်လၢခီၣ်တခါဒံး တၢ်မူဝဲမ့ၢ်တဂ့ၤဘၣ်ဒီး, လၢယအိၣ်ဖျဲၣ်လီၤအဆၢကတီၢ်ဒီး နတမၤသံဝဲဧါ, နတဘ့ၣ်လီၤတဲာ်ဝဲဧါ, နတဟ့ၣ်လီၤဝဲယၤလၢပှၤဂၤဘၣ်လီၤ. ခီဖျိလၢနတဲ တၢ်သၣ်ဆိ သးအိၣ်လၢဟံၣ်လီၤမး မိၢ်သးတအိၣ်ဘၣ်မး, မိၢ်သးအိၣ်လၢမိၢ်အဲၣ်နၤမိၢ်ကွၢ်နၤ, ခီဖျိလၢနသးနံၣ်ဒီး 30 ဘျဲၣ်လံဒီး နကမၤမုာ်မိၢ်သးကဲမိၢ်ဒုး အိၣ်နီတဘျီလၢယၤဖိခွါ. ဂ့ၤလံ, မ့ၢ်ထံၣ်လၢတၢ်မူမ့ၢ်တဂ့ၤဘၣ်, ယကစၢ်လၢယကဟးဘံးကလဲၤဝဲလၢ ယကၢ်ကျီၤလီၤ, ယတမၤဘိးနၤလၢၤဘၣ်, အိၣ်နၤတမုာ်ဘၣ်, မ့ၢ်အိၣ်နၤန့ၣ် တဲအါတၢ်မၤမၤလီၤ, တဲတၢ်တဲအါသံ. ကယဲၢ်မိၢ်မိၢ်အတၢ်မုၢ်လၢ်တိာ်ပာ်, ကယဲၢ်မိၢ်မိၢ်အတၢ်ဟံးစုနဲၣ်ကျဲယၤ, ယတၢ်သးအိၣ်ဟံးန့ၢ်တိၢ်န့ၣ် တလူၤပိာ်ထွဲမးလၢပှဲၤန့ၣ်တက့ၢ်. အဃိတၢ်အိၣ်ထီၣ်သါလီၤဘၣ်ဃးဒီးယတၢ်ကစီၣ်ဖဲအံၤဖဲန့ၣ်, ဝဲနၤယိၤဖးဖီမုၢ်လံ, ဟ့ၣ်မိၢ်မိၢ်မံက့ၤတန့ၢ်. ကယဲၢ်မိၢ်မိၢ်အတၢ်သိၣ်တၢ်သီယၤ, ကယဲၢ်မိၢ်မိၢ်အတၢ်အဲၣ်တၢ်သးအိၣ်ယၤ, ယတၢ်သးအိၣ်ပာ်လုၢ်ပာ်ပှ့ၤ တသ့ၣ်ညါနၤဖီပာ်ကဲလံတက့ၢ်. အဃိလၢဖိခဲလၢာ်အကျါ ဘၣ်မနုၤဖိဒံယၤတဂၤ, မိၢ်မိၢ်ဖိခွါဒီးမိၢ်မိၢ်အဲၣ်ဒိး ထီဘိဟ့ၣ်မိၢ်မိၢ်သးဘၣ်ဒိ, မိၢ်မိၢ်ဖိခွါဒီးမိၢ်မိၢ်အဲၣ်ဒိးဒီး တၢ်အိၣ်မူအလုၢ်အပှ့ၤတအိၣ် အိၣ်နီၢ် တၢ်အိၣ်မူဝဲအံၤ ပသးဘၣ်ဒီးမၤဘၣ်သိၣ်န့ၣ်, နဟဲတဲလၢ ဟံၣ်အိၣ်တနီတမံၤဒီး မံလၢကျဲပူၤ လၢကစၢ်ဂီၢ်ဒီး လီၤအဲၣ်မး, မ့မ့ၢ်လၢယဂီၢ်န့ၣ် လီၤထူတံၢ်ဒၣ်ပှၤပှၤ ထူသၢ ဖိဒီး တကဆၣ်န့ၣ် အမံၤန့ၣ်အနီၢ်အလီၢ်ဒံး, မၤတၢ်တဂၤအံၤဒ် ဟံၣ်ဃီအိၣ်တနီတမံၤလၢဟံၣ်ဃီဟးမံလူၤကျဲပူၤ, မံလၢဘၣ်န့ၣ်ပူၤအံၤနၤ, တၢ်အိၣ်မူယဲၢ်တၢ်လီၤပာ်ကဲ တၢ်ဒိၣ်, ဂ့ၤဆံထၢၣ်, တၢ်ယကွၢ်လံအနၤဟးအီၣ်ခူသူၣ်သ့တဂၤန့ၣ်, တမ့ၢ်နဟံၣ်နဃီ ဂ့ၤဆံထၢၣ်, ယတမ့ၢ်ဟံၣ်အီၤ, အမ့ၢ်ဘၣ်မ့ၢ်ဘၣ်, ဂ့ၤဆံထၢၣ်, မ့ၢ်နီၢ်ဝဲကဘီလၢဒီး, ပဘၣ်ဟီၣ်ခိၣ်ခိၣ်ဒီးနဒၣ်, ဂ့ၤဆံထၢၣ်, နဒၣ်မၤယါကီပ့ၢ်ဝဲလၢ ဝဲမၤဘုဘှဲဒိၣ်, ဝဲမုၢ်ဂၤ, ယထံၣ်ယကၠီဒိၣ်လံအမံနီၤလၢကျဲပူၤန့ၣ်, ဝဲ, ပာ်လီၤလၢနၤဖဲလီၤ ယတချုးဘၣ်, ဘၣ်လဲၤဒၣ်ဒံး, ကၠီဒိၣ်ယက့ၤလီၤနီၤ. အဃိလၢဖိခဲလၢာ်အကျါ ဘၣ်မနုၤဖိဒံယၤတဂၤ, မိၢ်မိၢ်ဖိခွါဒီးမိၢ်မိၢ်အဲၣ်ဒိး ထီဘိဟ့ၣ်မိၢ်မိၢ်သးဘၣ်ဒိ, မိၢ်မိၢ်ဖိခွါဒီးမိၢ်မိၢ်အဲၣ်ဒိးဒီး တၢ်အိၣ်မူအလုၢ်အပှ့ၤတအိၣ် အိၣ်နီၢ်, မိၢ်မိၢ်ဖိခွါဒီးမိၢ်မိၢ်အဲၣ်ဒိး အိၣ်မူလူၤဘၣ်သးဒ်ပှၤဟးဂီၤဖိ, မိၢ်မိၢ်ဖိခွါဒီးမိၢ်မိၢ်အဲၣ်ဒိးဒီး မ့ၢ်မိၢ်မိၢ်တၢ်သးစီ, မိၢ်မိၢ်ဖိခွါဖိဝဲၢ်ဖိ တၢ်အိၣ်မူလၢဘၣ်ကတီၢ်. ဖဲအတချုးလဲၤကီၢ်ချၢဒံးဘၣ်, အဟံၣ်အိၣ်ဖဲဖံဆၢလၢ်တဂၤန့ၣ်ဒီး အဝၤသ့ၣ်ကၢ်တီၢ်သံဒ်ယၤ, အဖိန့ၣ်အိၣ်ဝဲဒၣ်သၢဂၤမး, အဖိဝဲကိးဂၤန့ၣ် အတပျၢ်ကျိၤပျၢ်ကျဲမး အတကျိးမး အဖိဝဲကိးဂၤန့ၣ်, ဒီးပှၤဖိလၢအဂၤဒီး အဖျိကၠိဖျိကီၢ်ဒီး အဃုဖံးဃုမၤ, ကကနနဒီး အံၤဒီးမုၢ်ဝါဝါအဖိဂၤဒီး ထီၣ်ကၠိဒီး အပှၤဆှၢအီၤလၢကၠိဒီး မ့ၢ်ပှၤဆှၢအီၤလၢသွဲၣ်လၢ်ဟီ အတပျၢ်ကျိၤပျၢ်ကျဲ တကျၢၤတခီ တကျိးနီတစဲးဘၣ်ဃးဒီး တဖံးတမၤဘၣ်, ကၢၢ်ဖံးကၢၢ်မၤဖံးတမုာ်မၤတမုာ် တိၢ်ဘျိၣ်ဘျဲ, ဒီးအမိၢ်ဒီး ဟဲကၠွဲအီၣ်တၢ်လၢယဆဲပူၤဒီး ထီၣ်ကမၣ်ဒီဒူၣ်ဒီထၢလံ, လီၤယါမးတန့ၢ်ဒံးဘၣ် ဒီဒူၣ်ဒံးကမၣ်ထီၣ်လံအံၤ, တၢ်လၢယၤအံၤ ယသးကညီၤတၢ်သ့, မ့ၢ်ကွၢ်လၢအဖိဒီး ပှၢ်ဘၣ်သးတီၢ်သံ, မ့ၢ်ကွၢ်လၢအမိၢ်ဒီး လီၤသးကညီၤယဲ ယၤန့ၣ် ယသးကညီၤတၢ်သ့မး ဘၣ်ဟ့ၣ်ဒံးကၠွဲ. ခိၣ်ဒိၣ်မုၣ်ဘၣ်ဒီး ဘၣ်ဟဲကၠွဲအီၣ်ဒီးတၢ်ဒီးလီၤယၤတဲ, ဒီးယၤလၢအလီၢ်လံၤဒိၣ်ဒီး နဟဲဟ့ၣ်လီၤတလၢာ်န့ၣ် နဟဲကၠွဲဒီးလၢအသီ, လီၢ်လံၤဒိၣ်အိၣ်တဆိဒၣ်လၢခံ ယၤတဲဝံသးစူၤလီၤ ဆိကမိၣ်အီၤလၢာ် အံသးအီၤလၢာ်ဝံယၤ, တကိးမုၣ်အိၣ်ခိးဆိတၢ်သးဖိလီၤ နဟူလံ မ့ၢ်တဲမးကတၢၢ်လၢၤဘၣ်, ယကဒုးကၠွဲကနၤတၢ်ကတၢၢ်တဘျီအံၤလီၤ, ပှၤလၢအဂၤပှၤဟဲဟံးပှၤဟဲလီၤနၢ်လံန့ၣ် ဒၣ်န ဝံသးစူၤလီၤ ခိၣ်ဒိၣ်မုၣ်, ဟဲဟံးတၢ်တဘျီလီၢ်ခံကတၢၢ်လီၤယၤ, လၢခံနီတဘျီဒီးနီတလါဒီးန့ၣ် မုၢ်ဂၤကဟဲဟံးလီၤနၤရှဲရှဲခဲလၢာ်လီၤ. ယကဟ့ၣ်ကနၤကတၢၢ်တပှၤအံၤလီၤ, လၢခံ နဟ့ၣ်လီၤက့ၤနီၣ်ခဲကိးတလါခဲကိးတလါ ယကွၢ်နတၢ်အိၣ်မူန့ၣ် ယသးကညီၤဘၣ်နၤတၢ်လီၤ နဟူအံၤ ယဒုးတၢ်ဒိၣ်ယၤအံၤ, အလီၤတကိးမုၣ်, ယသးလီၤဘှံးတကိးမုၣ်ဧၢ, ကွၢ်လၢမုၢ်ဂၤဝၤတၢ်အိၣ်မူဒီး လီၤသးကညီၤယဲ မ့ၢ်ကွၢ်လၢအဖိဒီး လဲၤဃုဖံးလဲၤဃုမၤ, အိၣ်ကကလဲၤလဲၤပှ့ၤက့ၤတၢ်တန့ၢ်လၢၤဘၣ်, ဟဲကၠွဲပှၤလၢအဂၤဟဲဟ့ၣ်ဝံၤလၢ အဃိလၢဖိခဲလၢာ်အကျါ, ဘၣ်မနုၤဖိဒံယၤတဂၤ, မိၢ်မိၢ်ဖိခွါဒီးမိၢ်မိၢ်အဲၣ်ဒိး ထီဘိဟဲမိၢ်မိၢ်သးဘၣ်ဒိ, မိၢ်မိၢ်ဖိခွါဒီးမိၢ်မိၢ်အဲၣ်ဒိးဒီး တၢ်အိၣ်မူအလုၢ်အပှ့ၤတအိၣ် အိၣ်နီၢ်, မိၢ်မိၢ်ဖိခွါဒီးမိၢ်မိၢ်အဲၣ်ဒိး အိၣ်မူလူၤဘၣ်သးဒ်ပှၤဟးဂီၤဖိ, မိၢ်မိၢ်ဖိခွါဒီးမိၢ်မိၢ်အဲၣ်ဒိးဒီး မ့ၢ်မိၢ်မိၢ်တၢ်သးစီ, မိၢ်မိၢ်ဖိခွါဖိဝဲၢ်ဖိ တၢ်အိၣ်မူလူၤဘၣ်ကတီၢ်. ဒ်အံၤတဲနၤ နတဲအါန့ၣ် တၢ်ကိးဝဲန့ၣ် လံာ်ဖီခိၣ်န့ၣ် အဆူၣ်လံလီၤ. ဆူၣ်လဲၣ် တဲလိာ်ကွဲ တဲလိာ်ကွဲ တမ့ၢ်လီၤဘၣ်. ယတဲနၤ နတလိၣ် ကဲန့ၣ်ဘၣ်, နတဲန့ၣ် အါဘျီလံ. ယတဲနၤ ဖုဒၣ်တၢ်တဲလိာ်ကွဲန့ၣ် နတဲလၢအလီၢ်ဒီးအလီၢ်နဝၤ, တၢ်တဲလိာ်ကွဲန့ၣ် လၢအဆၢကတီၢ်ဒီးအဆၢကတီၢ်န့ၣ် တဲအီၤမ့ၢ်ဘၣ်, တဲမ့ၢ်သ့, နတဲတသ့ဘၣ် နတဲတဘၣ်ဘၣ်ဒီး ယတဲနၤစ့လီၤ. စးမ့ၢ်လၢပသ့ၣ်ညါလီၤသးလၢနၤန့ၣ်, တဲလိာ်ကွဲဒၣ်ဒီး နကမၣ်တကဲးန့ၣ်ဒီးဒိၣ်စိတဲနၤမ့ၢ်ဝဲလဲၣ်. နသုခံဂၤန့ၣ် နသုအဲၣ်ဒိးအီၣ်ဃူတသးဝဲ, နအဲၣ်ဒိးဃူဝဲဧါ, နၤနအဲၣ်ဒိးဃူဝဲဧါ. ကဲလံ ကဲလံ သုတၢ်အံၤ သုတဲအါအီၣ်တၢ်အံၤ ကဲအတၢ်အံၤလီၤ. မိၢ်တၢ်ဂ့ၢ်ဝဲတဘၣ်ဆဲးတၢ်ဂ့ၢ်ဘၣ်. အီၤန့ၣ်အီၤလၢတၢ်ကစုတကစၢ်တၢ်. ယမိၢ်ယဲနၤ တဘၣ်ဆဲးတၢ်ဂ့ၢ်ဘၣ် တဘၣ်ဆဲးတၢ်ဂ့ၢ်ဘၣ်. ကဲအီၤ ကဲအီၤ, ကဲအိၣ်ဝဲ ကဲမ့ၢ်ကၠီလၢလီၢ်န့ၣ်လီၤ. ယတဲနၤမိၢ်တဘၣ်ဆဲးတၢ်ဂ့ၢ်ဘၣ်, ကဲအိၣ်မ့ၢ်လၢလီၢ်န့ၣ်လီၤ. ကၠီဒိၣ်တနံၤညါမး နသ့ၣ်ညါဘၣ်. နမ့ၢ်သ့ၣ်ညါဘၣ်န့ၣ် စးသုမ့ၢ်ဧါ. ပမ့ၢ်မၤဖဲန့ၣ်အိၣ်လၢနမိၢ်. စးသု စးသု, ဒိၣ်ဘၣ်မ့ၢ်ဧါ. စးက့ၤစးဘၣ်လၢစးသု, စးသု, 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 ဒိၣ်ဘၣ်မ့ၢ်ဧါ. မိၢ်တလီၤမၤသ့ဘၣ်တဲနၤ, တၢ်ဂ့ၢ်ဘၣ်. တၢ်မုၢ်လၢ်တိာ်ပာ် ကယဲၢ်မိၢ်မိၢ်တၢ်ဟံးဆူနဲၣ်ကျဲယၤ, ယတၢ်သးအိၣ်ဟံးန့ၢ်တိၢ်န့ၣ် တလူၤပိာ်ထွဲမးလၢပှဲၤန့ၣ်တက့ၢ်. တၢ်အိၣ်ထီၣ်သးလီၤဘၣ်ဃးဒီး ဖဲအံၤဖဲန့ၣ်, ဝံနၤယိၤဖးဖီမုၢ်လံ, ဟ့ၣ်မိၢ်မိၢ်မံက့ၤတန့ၣ်. တဲလိာ်ကွဲယဲလၢ, နတၢ်ကတိၤန့ၣ်ကတိၤယဲလၢ, ယကဲလၢ. ပှၤကဲနၤ တသ့ၣ်ညါပှၤကဲဒၣ်. နၤနၤပှၤဒိလီၤလံညါ, ပှၤကဲနၤ တသ့ၣ်ညါပှၤကဲဘၣ်ဘၣ်. တနီၣ်ဃာ်လၢခံန့ၣ်. တနံၤညါမး နကသ့ၣ်ညါဘၣ်ကၠီသး, ယတပာ်အိၣ်မူနၤလၢၤဘၣ်. ဖိခွါဒိၣ်, မိၢ်, မၤနသးကန့ၣ်တဂ့ၤ, မၤနသးကန့ၣ်တဂ့ၤ ဖိခွါဧၢ, ပှၤကမၤသံဝဲလီၤ. မၤကန့ၣ်တဂ့ၤ, တဂ့ၤဘၣ်ဖိဧၢ, တဂ့ၤဘၣ်တၢ်န့ၣ်, ကွၢ်လိကွၢ်ဒိန့ၣ် တမူတကိးလၢအဂ့ၤအိၣ်ယဲလၢတဂ့ၤဘၣ်န့ၣ် မၤတဂ့ၤ ဖိခွါဧၢ, နနၢ်တ့ၢ်ဂၤနၤတဂၤအံၤ, မၤကန့ၣ်တဂ့ၤ ဖိဧၢ, မၤကန့ၣ်တဂ့ၤ မိၢ်တဲ, ဖိဒါ, မူဟီၣ်ဂ့ၤ, မူဟီၣ်ဂ့ၤ, ထီၣ်တၢ်သိၣ်လိနဘၣ်မၤကွၢ်လီၤ. က့ၤမူဂ့ၤတကိးန့ၣ်ဖိဒါ, ပျၢ်မိၢ်ပျၢ်, ဖိတၢ်ရဲၣ်နဘၣ်ဟ့ၣ်ထီၣ်တၢ်သိၣ်လိ, ဘၣ်မၤ ဖိဒါတၢ်တၢဟီၣ်တၢလီၤန့ၣ် မိၢ်မိၢ်တအဲၣ်ဒိးဘၣ်ဖိဧၢ, မိၢ်မိၢ်တဲနၤ, မိၢ်မိၢ်တအဲၣ်ဒိးလၢ အိၣ်ဃူဃူဖိးဖိးလီၤမး ဒီပုၢ်ဝဲၢ် သုဒီပုၢ်ဝဲၢ် သုဒီတကိး သုပိာ်လိာ်ခံကိးနံၤဒဲး, သုမၤသးယါ မိၢ်မိၢ်တအဲၣ်ဒိးဘၣ်ဖိဒါဧၢ, လၢခံန့ၣ်မၤလဲၤတဂ့ၤ မိၢ်တဲဝဲဒၣ်, အိၣ်ဃူအိၣ်ဖိးဒီပုၢ်ဒီဝဲၢ်, ဖိသၣ်ရဲၣ် နဘၣ်ဟ့ၣ်ထီၣ်တၢ်သိၣ်လိဖးယံာ်လံ, တနံၤညါန့ၣ် ဆူမဲာ်ညါန့ၣ် တိၢ်နီၣ်ဃာ်လီၤ. ဖိဒါကဲလံကဲလံ ကဲအီၣ်မ့ၤလီၤ. မိၢ်မိၢ်ဖိခွါဒိၣ် မိၢ်မိၢ်အဲၣ်ဒိး ထီဘိဟဲမိၢ်မိၢ်သးဘၣ်ဒိ, မိၢ်မိၢ်ဖိခွါဒိၣ် မိၢ်မိၢ်အဲၣ်ဒိးဒိၣ် တၢ်အိၣ်မူအလုၢ်အပှ့ၤတအိၣ်နီၤ. မိၢ်မိၢ်ဖိခွါဒိၣ် မိၢ်မိၢ်အဲၣ်ဒိး အိၣ်မူလူၤဘၣ်သးဒ်ပှၤဟးဂီၤဖိ, မိၢ်မိၢ်ဖိခွါဒိၣ် မိၢ်မိၢ်အဲၣ်ဒိးဒိၣ် မ့ၢ်မိၢ်မိၢ်တၢ်သးစီ, မိၢ်မိၢ်ဖိခွါဖိဝဲၢ်ကိာ်.